ဒီပုၢ်ဝဲၢ်မိၢ်ပၢ်ခဲလၢာ်သုသုနီၤ, ဂီၤနံၤဟါလၢအဂ့ၤ, ကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကွၢ်ဘၣ်ဝဲဒၣ် ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးစံးဘျုးဘၣ်က့ၤသု တဂၤဒီးကိးဒံနီၢ်ဂၤဒဲး လၢသးဒီဖျၢၣ်စံးဘျုးဘၣ်က့ၤသုဒိၣ်ဒိၣ်မုၢ်မုၢ်လီၤ. လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, လၢသုကွၢ်မ့ၢ်ဂ့ၤနီၤ, သုနီၤဟ့ၣ်ခီမ့ၢ်ဂ့ၤနီၤ, လၢသု like မ့ၢ်ဂ့ၤနီၤ, လၢသု subscribe မ့ၢ်ဂ့ၤနီၤ, အဃိန့ၣ်စံးဘျုးဘၣ်က့ၤသု တဂၤဒီးကိးဒံနီၢ်ဂၤဒဲးဒိၣ်ဒိၣ်မုၢ်မုၢ်န့ၣ်လီၤ. ဒီး ပှၤဒီပုၢ်ဝဲၢ်လၢတနုာ်လီၤ subscribe ဘၣ်သ့ၣ်တဖၣ်နီၤ, အဃိန့ၣ် ဃ့ကညးဘၣ်သုလၢသုက ဒုးဘျးစဲသုသးနီၤ, ဒ်သိးဒီးတၢ်ကစီၣ်လၢ ကဟဲပိာ်ထွဲလီၢ်ခံသ့ၣ်တဖၣ်နီၤ, သုကသ့ၣ်ညါထွဲနီၤ, အဃိန့ၣ် ဃ့ကညးဘၣ်သု ဒ်သိးဒီး တၢ်ဂ့ၢ်တၢ်ကျိၤပိာ်ထွဲခံသ့ၣ်တဖၣ် သုတလဲၤကပၤသုတဂ့ၤအဂီၢ်န့ၣ်နီၤ, အဝဲမ့ၢ်တၢ်ဃ့ကညးဘၣ်သုန့ၣ်လီၤ. ဒီးတနံၤညါအံၤန့ၣ်နီၤ, သးအိၣ်တဲပၠးကဒီးသုတၢ်ကစီၣ်သီတခါနီၤ, အဝဲတမ့ၢ်တၢ်ကစီၣ်တခါအံၤန့ၣ်နီၤ, အဝဲတမ့ၢ်ဘၣ်ဃးလၢ ကီၢ်ခဲနၢ်ပူၤတၢ်သုးလီၢ်သုးကျဲဘၣ်နီၤ, ခီဖျိလၢတၢ်သုးလီၢ်သုးကျဲတၢ်ကစီၣ်တဟဲလီၤလၢၤဘၣ်အဃိန့ၣ်နီၤ, ပာ်ဖျါန့ၢ်သုတသ့ဒံးဘၣ်နီၤ, အဟဲအိၣ်နာ်က့ တမ့ၢ်တၢ်ကစီၣ်လၢအဘၣ်ထွဲဘၣ်ဃးဘၣ်အဃိန့ၣ်နီၤ, အဝဲတပာ်ဖျါန့ၢ်သုဘၣ်နီၤ. တနံၤညါန့ၣ်နီၤ, အဲၣ်ဒိးတဲပၠးသု ဘၣ်ဃးဒီးတၢ်ကစီၣ် ဘၣ်ဃးဒီးလၢ အကဲထံဂုၤကီၢ်ဂၤတၢ်ကစီၣ်တခါနီၤ, ဘၣ်ဃးဒီးလၢကီၢ်ဖံလံးပံၤနီၤ, အဝဲဒၣ်တၢ်ကစီၣ်ခိၣ်တီန့ၣ်တဲဝဲဒၣ်နီၤ, ဖံလံးပံၤအကီၢ်ခိၣ်တဂၤန့ၣ်နီၤ, အဝဲဒၣ် မၤပျံၤဝဲဒၣ်ထံဖိကီၢ်ဖိနီၤ, လၢအဝဲသ့ၣ်န့ၣ်ဒီးမ့ၢ် ဒ်အမ့ၢ်တဆဲးကသံၣ်ဒီသဒၢဘၣ်န့ၣ်နီၤ, အဝဲကဘၣ်တၢ်ပုၢ်နီၤလၢ ထီၣ်ပူၤ ကဘၣ်တၢ်ကဘၣ်ဒုးလီၤဘၣ်ထီၣ်ပူၤန့ၣ်လီၤ. အဝဲအံၤဒုးတၢ်ကစီၣ်ခိၣ်တီတဲဝဲဒၣ်ဒ်န့ၣ်နီၤ, ဒီးဖံလံးပံၤကီၢ်ခိၣ်တဂၤန့ၣ်နီၤ, ပကထံၣ်ဘၣ်လီၤနီၤ, အဝဲတဲဝဲဒၣ်နီၤ, တဲဝဲဒၣ်နီၤ, အဝဲတၢ်ကစီၣ်ပာ်ဖျါဒၣ်လၢအဝဲန့ၣ်ဒီး မၤပျံၤမၤဖုးဝဲဒၣ်ထံဖိကီၢ်ဖိနီၤ, ဘၣ်ဆၣ်ဒီး ကနၣ်ပိာ်ထွဲက့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်, အဝဲမ့ၢ်တၢ်တခါလၢအမၤပျံၤမၤဖုးဝဲဧါ, ဒီးမ့ၢ်တၢ်တခါလၢ အဟ့ၣ်က့ၤတၢ်ဒီသဒၢလၢအထံဖိကီၢ်ဖိအဂီၢ်ဧါန့ၣ်ဒုးဒီး ပကနၣ်ပိာ်ထွဲနီၤ, တၢ်ကစီၣ်ဒုး တၢ်ကစီၣ်အါခါနီၤ, တၢ်ကစီၣ်တခါဒီးတခါန့ၣ်ဒီး အဝဲတနီၤကျါန့ၣ်ဒီး အဝဲတဲဒၣ်အါမံၤအါမံၤနီၤ, အဃိန့ၣ်ဒုးဒီး ဒိးသန့ၤအသးလၢ သုကနၣ်နီၤ, ဒီးသုကပဲာ်ထံနီၤဖးနီၤ, သုကဆၢတဲာ်ဖီခိၣ်လီၤနီၤ, အဃိန့ၣ်ဒုးဒီး အဲၣ်ဒိးတဲပၠးသု အဲၣ်ဒိးပာ်ဖျါန့ၢ်သုဘၣ်ဃးဒီးလၢ ကီၢ်ဖံလံးပံၤနီၤ, တၢ်အိၣ်သးနီၤ, အဝဲဘၣ်ဃးဒီးလၢအကီၢ်ခိၣ်တဂၤတၢ်ပာ်ဖျါနီၤ, ဒီးတၢ်ကစီၣ်တဲဝဲဒၣ်လၢအဝဲန့ၣ်ဒီး မၤပျံၤမၤဖုးဝဲဒၣ်ထံဖိကီၢ်ဖိန့ၣ်လီၤနီၤ. တဲဝဲဒၣ်နီၤ, ဖံလံးပံၤအကီၢ်ခိၣ်တဂၤန့ၣ်နီၤ, အဝဲန့ၣ်နီၤ, မၤပျံၤမၤဖုးဝဲဒၣ်အထံဖိကီၢ်ဖိကိးဒံနီၢ်ဂၤဒဲးနီၤ, လၢကပုၢ်နုာ်ဝဲဒၣ်လၢဃိာ်ပူၤနီၤ, ကပုၢ်နုာ်ဒၣ်လၢထီၣ်ပူၤနီၤ, ကယဲၢ်ပှၤတဂၤလၢ်လၢ်လၢ အမ့ၢ်သမၢကွံာ်ဝဲဒၣ် လၢကဆဲးဝဲဒၣ်ကသံၣ်ဒီသဒၢန့ၣ်လီၤနီၤ. အဝဲအံၤနီၤ, ပှၤတဂၤလၢ်လၢ်လၢ အမ့ၢ်သမၢကွံာ်ဝဲဒၣ် ဂ့ၢ်လိာ်ပဒ့ၣ်ဟးဆှဲးဝဲဒၣ်လၢကဆဲးကသံၣ်ဒီသဒၢန့ၣ်နီၤ, အဝဲအံၤနီၤ, ဖံလံးပံၤကီၢ်ခိၣ်နီၤ, အဝဲအံၤ အဝဲဟ့ၣ်လီၤတၢ်ကလုၢ်လၢ ကဘၣ်တၢ်ပုၢ်နုာ်လၢထီၣ်ပူၤန့ၣ်လီၤနီၤ. ဘၣ်မနုၤလဲၣ်နီၤ, COVID နီၤ, အဝဲန့ၣ်ဒီး လၢနကဆဲးတၢ်ကသံၣ်ဒီသဒၢန့ၣ်နီၤ, အဝဲ ဘၣ်ဃးဒီးလၢထံကီၢ်တဘ့ၣ်နီၤ, အဝဲမ့ၢ်စ့ၢ်ကီး တၢ်ဒီသဒၢဝဲဒၣ်ထံကီၢ်, တၢ်ဒီသဒၢဝဲဒၣ်ထံဖိကီၢ်ဖိနီၤ. အဃိန့ၣ်နီၤ, အဝဲဟ့ၣ်လီၤဝဲဒၣ်တၢ်ကလုၢ်ဒ်သိးဒီး ပှၤကိးဒံနီၢ်ဂၤဒဲးန့ၣ် ကဘၣ်ဆဲးဝဲဒၣ်ကသံၣ်ဒီသဒၢန့ၣ်လီၤနီၤ. ဒီးအဝဲတဲဖျါစ့ၢ်ကီးဝဲဒၣ်နီၤ, လၢတၢ်ကစီၣ်ပူၤနီၤ, လၢ TV ပူၤနီၤ, တဲဝဲဒၣ်နီၤ, နကဆဲးကသံၣ်ဒီသဒၢဧါ, မ့တမ့ၢ်ဘၣ်ဒီး ယကပုၢ်နုာ်နၤလၢထီၣ်ပူၤဧါနီၤ. အဝဲကျဲအိၣ်ခံဘိ, နဃုထၢနီၤ တဲဝဲဒၣ်, နကဃုထၢ, နကဃုထၢဖဲလဲၣ်ခါလဲၣ်နီၤ, နကလီၤလၢထီၣ်ပူၤဧါ, မ့တမ့ၢ်ဘၣ်န့ၣ်နီၤ, ယကပုၢ်နုာ်နၤလၢ sorry နီၤ, နကဆဲးကသံၣ်ဒီသဒၢဧါ, မ့တမ့ၢ်ဘၣ်န့ၣ် ယကပုၢ်နုာ်နၤလၢထီၣ်ပူၤဧါနီၤ. အဝဲကျဲအိၣ်ခံဘိ နကဃုထၢနီၤ, အဝဲတၢ်ပာ်ဖျါနီၤ. ဘၣ်မနုၤဃိလၢအဝဲဘၣ်တဲဝဲဒ်န့ၣ်လဲၣ်နီၤ, တဲဝဲဒၣ်နီၤ, အဝဲန့ၣ်ဒီးခီဖျိလၢထံၣ်ဝဲဒၣ်နီၤ, မနံလၤနီၤ, ကဲဝဲဒၣ် ဖံလံးပံၤအဝ့ၢ်ခိၣ်န့ၣ်နီၤ, အဝဲကဲထီၣ်ဝဲဒၣ်လၢ ပှၤဆဲးကသံၣ်ဒီသဒၢန့ၣ် အနီၣ်ဂံၢ်ဖးစှၤညါနီၤ, အဝဲန့ၣ်ဒီး ပှၤဆဲးကသံၣ်ဒီသဒၢနီၣ်ဂံၢ်စှၤအဃိန့ၣ်နီၤ, အဝဲန့ၣ်ဒီး အဝဲအိၣ်ဒီး ဖျါထီၣ်ဝဲဒၣ်လၢအဝဲပာ်ဖျါထီၣ်ဝဲဒၣ်အတၢ်မၤပျံၤမၤဖုးဝဲဒၣ်အထံဖိကီၢ်ဖိလၢ မ့ၢ်တဆဲးကသံၣ်ဒီသဒၢဘၣ်န့ၣ်နီၤ ကဘၣ်လီၤဝဲဒၣ်ထီၣ်ပူၤန့ၣ်လီၤနီၤ. ဒီးတဲစ့ၢ်ကီးဝဲနီၤ, ဒီးထံကီၢ်န့ၣ်နီၤ, ကီၢ်ဖံလံးပံၤဒီဘ့ၣ်န့ၣ်နီၤ ပှၤဘၣ်ဝဲဒၣ်တၢ်ဆါ 19 န့ၣ် အိၣ်ဒၣ် 1.5 တၢဖီၣ်သၢကကွဲၢ်နီၤ, တၢဖီၣ်သၢကကွဲၢ်, ဒီးကိးမုၢ်နံၤဒဲးဃၣ်ဃၣ်န့ၣ်နီၤ အိၣ်ဒၣ် 23000 နီၤ, အဝဲတၢ်ဆါဘၣ်ကူဘၣ်ဂာ်န့ၣ် ကိးမုၢ်နံၤဒဲးဃၣ်ဃၣ်န့ၣ်ဒီး 32000 နီၤ, အဝဲ ဘၣ်တၢ်ပာ်ဖျါထီၣ်လၢထံကီၢ်ပဒိၣ်န့ၣ်လီၤ. ဒီး ဘၣ်ဃးဒီးလၢ ထံကီၢ်ပှၤဘၣ်မူဘၣ်ဒါပာ်ဖျါစ့ၢ်ကီးဝဲဒၣ်နီၤ, ပှၤထံဖိကီၢ်ဖိ Philippines န့ၣ်နီၤ ထံဖိကီၢ်ဖိအိၣ်ဝဲဒၣ် 110 million, ထံဖိကီၢ်ဖိအိၣ်ဝဲဒၣ် 110 million, ဘၣ်ဆၣ်ဒီးနီၤ ပှၤလၢဆဲးဝဲဒၣ်ကသံၣ်ဒီသဒၢလၢလၢပှဲၤပှဲၤန့ၣ် အိၣ်ဝဲဒၣ်ထဲလီၤ ခံဖီၣ်တၢကကွဲၢ်လီၤ. ပှၤကညီနီၣ်ဂံၢ်န့ၣ် အိၣ်ကသ့လၢ 110 million, ဘၣ်ဆၣ်ဒီးပှၤဆဲးကသံၣ်န့ၣ် အိၣ်လီၤထဲလီၤ ခံဖီၣ်တၢကကွဲၢ်နီၤ. အဃိန့ၣ် လၢတၢ်ဂ့ၢ်ဝဲအဖီခိၣ်န့ၣ်နီၤ အဝဲ Philippines အကီၢ်ခိၣ်နီၢ်ကစၢ်ဒၣ်ဝဲ ဟ့ၣ်ထီၣ်ထုးထီၣ်ဝဲဒၣ်တၢ်ကလုၢ်နီၤ, ပှၤမ့ၢ်တဆဲးကသံၣ်ဒီသဒၢဘၣ်န့ၣ်နီၤ အဝဲန့ၣ်ဒီး ကဘၣ်တၢ်ဖီၣ်အီၤလီၤနီၤ. ဘၣ်မနုၤလဲၣ် ပှၤခီဖျိလၢတၢ်ဂ့ၢ်ဝဲအဃိန့ၣ်ဒီး ပှၤသံဝဲဒၣ်အါအါ, ပှၤဘၣ်ဝဲဒၣ်အါအါအဃိန့ၣ်နီၤ အဝဲန့ၣ်ဒီး ဒ်အမ့ၢ်ကီၢ်ခိၣ်တဂၤအသိး အဝဲအိၣ်ဒီးတၢ်စိတၢ်ကမီၤနီၤ, လၢလၢပှဲၤပှဲၤလၢအဝဲ ထံၣ်ဝဲဒၣ်လၢအဂ့ၤလၢကြၢးမၤဝဲဒၣ်န့ၣ်ဒီး ဟ့ၣ်လီၤဝဲဒၣ်တၢ်ကလုၢ်န့ၣ်လီၤ. ဒီးတဲဝဲဒၣ်နီၤ, တဲဝဲဒၣ် တဘၣ်ထံၣ်ကမၣ်သးတဂ့ၤနီၤ တဲဝဲဒၣ်, ခီဖျိလၢ ကီၢ်ပူၤဝဲန့ၣ်နီၤ တၢ်ကီတၢ်ခဲအိၣ်ထီၣ်, တၢ်ဆူးတၢ်ဆါအိၣ်ထီၣ်နီၤ, တဲဝဲဒၣ်န့ၣ်နီၤ သးသးကွံထီၣ်ဝဲဒၣ်ပှၤ Philippines နီၤ, ခီဖျိလၢအဝဲသ့ၣ်တဖၣ်န့ၣ်ဒီး တဒိကနၣ်ဝဲဒၣ် ပဒိၣ်ပပှၢ်သ့ၣ်တဖၣ်တၢ်သိၣ်တၢ်သီတၢ်ဘျၢဘၣ်န့ၣ်လီၤ. ပသ့ၣ်ညါလီၤနီၤ, နမ့ၢ်ကဲဘၣ်ခိၣ်နၢ်တဂၤဒ်နီၤ, ခီဖျိလၢ နတၢ်ကလုၢ်အိၣ် ပှၤမ့ၢ်တပာ်ကဲဘၣ်, ပှၤမ့ၢ်တဒိကနၣ်ထံကီၢ်ပဒိၣ်တၢ်သိၣ်တၢ်သီဘၣ်ဒ်နီၤ, အဝဲအီၤဒ်ဒီး ကမ့ၢ်စ့ၢ်ကီး တၢ်တခါလၢ ကဘၣ်ဃုကျဲဒ်သိးဒီး ကဘၣ်ဒုးအိၣ်ထီၣ်တၢ်ကလုၢ်န့ၣ်လီၤ. မ့မ့ၢ်လၢပဝဲခဲနၢ်ပူၤအီၤန့ၣ်နီၤ, ဝဲအီၤဒ် တၢ်သိၣ်တၢ်သီလၢထံကီၢ်ပဒိၣ်ပာ်လီၤဝဲအီၤဒ်နီၤ, နမ့ၢ်တလူၤထွဲမၤထွဲဘၣ်ဒ် အဝဲအီၤဒ် နကျဲဒီးနကစၢ်နဃုထၢလီၤနီၤ, အဝဲအီၤဒ် ဘၣ်မနုၤလဲၣ်နီၤ, ထံကီၢ်ဖဲဖဲဒီးထံကီၢ်လၢန့ၣ်အီၤန့ၣ်ဒီး နထိၣ်တြီၤတသ့တဝၢ်ဘၣ်နီၤ, အဃိန့ၣ်အီၤဒ်ဒီး ခီဖျိလၢ တၢ်အိၣ်သးနီၤ, ထံကီၢ်ဖဲဖဲအီၤဒ်ဒီး ပမ့ၢ်တဲလၢ ပှၤတၢ်ဒိကနၣ်ဂ့ၤဒိၣ်အီၤဒ်ဒီး ပတဲသ့နီၤ, ဘၣ်မနုၤလဲၣ် ပှၤဖဲကျါန့ၣ်ဒီး လၢ ပှၤတဟ့ၣ်လီၤ ပှၤဘၣ်နီၤ တၢ်တတူၢ်လိာ်လၢကဘၣ်ဆဲးကသံၣ်ဒီသဒၢဒီး ဘၣ်ဆၣ်ဒီးအဝဲသ့ၣ်လဲၤဃ့ဆဲးဝဲလံနီၤ, တုၤလၢအဝဲသ့ၣ် ပှၤတူၢ်လိာ်လၢအဝဲဆဲးလီၤန့ၣ်နီၤ, ခဲခဲန့ၣ်ဒီး ပှၤဆဲးကသံၣ်ဒီသဒၢလၢခဲနၢ်ပူၤန့ၣ်ဒီး ခါမးဆ့ကအိၣ်လၢ 100 ပှၢ်နီၤ, ကအိၣ်လၢ 75% လံနီၤ, ဘၣ်ဆၣ်ဒီးပှၤကညီနီၣ်ဂံၢ်န့ၣ် အိၣ်လီၤထဲတစဲးဖိလီၤနီၤ, ခဲနၢ်ပူၤန့ၣ် ခဲနၢ်ပှၤကညီနီၣ်ဂံၢ်န့ၣ်ဒီး နထိၣ်တြီၤဒီး Philippines တသ့ဘၣ်နီၤ, ပှၤကညီနီၣ်ဂံၢ်လီၤထဲလီၤ 37 million လီၤနီၤ, အဝဲအိၣ်ဒၣ် 110 million နီၤ, ဒီးပှၤဆဲးကသံၣ်ဒီသဒၢအိၣ်လီၤထဲလီၤ 2.1 million လီၤနီၤ, ဖဲဖဲအီၤဒ်ဆိကမိၣ်ပှၤဆဲးကသံၣ်န့ၣ် ကအိၣ်လၢ ဘၣ်သ့ၣ်န့ၣ် ကအါလၢ အါန့ၢ်ဒံးအ million 20 အကကွဲၢ် 20 လံနီၤ. အဝဲ ဒီး တဲဝဲဒၣ်ကဒီးနီၤ, ဒီးအဝဲတဲဝဲဒၣ်နီၤ, ပှၤကညီနီၤ ပှၤတဂၤလၢ်လၢ်လၢနီၤ, အမ့ၢ်တဆဲးဝဲဒၣ်ကသံၣ်ဒီသဒၢဘၣ်န့ၣ်နီၤ ကဘၣ်ဟးထီၣ်ကွံာ်ဝဲဒၣ်လၢ Philippines အကီၢ်, မ့တမ့ၢ်ဘၣ်န့ၣ်နီၤ ကဘၣ်တၢ်ဖီၣ်အီၤန့ၣ်လီၤ. အဝဲကျဲအိၣ်ဒီးခံဘိနီၤ, နမ့ၢ်တအဲၣ်ဒိးဒိးဖီၣ်နသးဘၣ်န့ၣ်နီၤ နကဘၣ်ဟးထီၣ်က့ၤလၢကီၢ်ပူၤနီၤ, နမ့ၢ်တဟးထီၣ်ကီၢ်ပူၤဘၣ်န့ၣ်နီၤ ကဘၣ်တၢ်ဖီၣ်နၤန့ၣ်လီၤ. တဲဝဲဒၣ်နီၤ, တဘၣ်မၢသးမၤန့ၢ်ဆူၣ်တဂ့ၤနီၤ တဲဝဲဒၣ်, အဝဲတဲဝဲဒၣ်တဘၣ်မၢသးမၤန့ၢ်ဆူၣ်တဂ့ၤ, တၢ်သ့ၣ်တဖၣ်န့ၣ် မတဂၤမးတဘၣ်သးဘၣ်နီၤ, ဘၣ်ဆၣ်ဒီးအဝဲခီၣ်ထံးန့ၣ် တဲဝဲဒၣ်လၢပှၤကဘၣ်ဆဲးကသံၣ်ဒီသဒၢလီၤနီၤ, ဘၣ်ဆၣ်ဒီး ထံၣ်ဝဲဒၣ်လၢ ပှၤဆဲးကသံၣ်ဒီသဒၢနီၣ်ဂံၢ်စှၤအဃိန့ၣ်နီၤ အဝဲထုးထီၣ်ဝဲဒၣ်တၢ်ကလုၢ်နီၤ, ဒီးအဝဲတဲထွဲစ့ၢ်ကီးဝဲဒၣ် တဘၣ်မၢသးမၤန့ၢ်ဆူၣ်တဂ့ၤနီၤ, ပှၤတဘၣ်သးနီတဂၤဘၣ်မ့ၢ်နီၤ အဝဲအီၤဒုနီၤ, ဒီးတၢ်အိၣ်ဆူၣ်အိၣ်ချ့နီၤ ပှၤဘၣ်မူဘၣ်ဒါတဂၤ ပာ်ဖျါထီၣ်ဝဲဒၣ်လၢနီၤ, တၢ်ဆဲးကသံၣ်ဒီသဒၢန့ၣ် မ့ၢ်ဒၣ်လီၤလၢတၢ်သူၣ်အိၣ်သးအိၣ်လီၤ. ဘၣ်ဆၣ်ဒီးနီၤ အဝဲသ့ၣ်န့ၣ်ဒီး ဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤထံဖိကီၢ်ဖိသ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ်လၢ အဝဲသ့ၣ်တဖၣ်န့ၣ် ကြၢးဆဲးဝဲနီၤ. ဘၣ်မနုၤလဲၣ် တၢ်ဆူးတၢ်ဆါသ့ၣ်တဖၣ်န့ၣ်ဒီးဒုဒီး အါထီၣ်ပှၢ်ထီၣ်နီၤ. အဃိန့ၣ်ဒီးအဝဲသ့ၣ်ဘၣ်ဟ့ၣ်ဂံၢ်ဘါဝဲဒၣ်လၢအဝဲသ့ၣ်န့ၣ်ဒီး ပှၤကိးဒံနီၣ်န့ၣ် နကဘၣ်ဆဲးဝဲဒၣ်ကသံၣ်ဒီသဒၢန့ၣ်လီၤနီၤ. မ့မ့ၢ်လၢအဝဲအနီၢ်ကစၢ်နီၤ အဝဲနီၢ်ကစၢ်ဒုန့ၣ် အဝဲဆဲးဝဲဒၣ်ကသံၣ်ဒီသဒၢဝံၤလံနီၤ, ဖံလံးပံးအကီၢ်ခိၣ်န့ၣ် ဆဲးဝဲဒၣ်ကသံၣ်ဒီသဒၢဖဲလါမ့ၤနီၤ, အဝဲဆဲးဒၣ်ဝံၤတစိၢ်ဖိလီၤန့ၣ် အဝဲ post လီၤဝဲဒၣ်လၢ social media ပာ်ထီၣ်လၢ social media န့ၣ်လီၤနီၤ. ဒီးအဂၤတခါန့ၣ်နီၤ တဲဝဲဒၣ် ဘၣ်ဃးဒီးအဝဲအံၤန့ၣ်နီၤ, ဘၣ်ဃးဒီးလၢ UN နီၤ, အပီးရီခိၣ်ကျၢၢ်နီၤ, UN ပီးရီခိၣ်ကျၢၢ်တဲဝဲဒၣ်ဒ်လဲၣ်နီၤ, UN ပီးရီခိၣ်ကျၢၢ်တဲဝဲဒၣ်လၢ အဝဲန့ၣ်နီၤ မ့ၢ်တၢ်တခါလၢ တဘၣ်ဘျိးဘၣ်ဒါဘၣ်နီၤ, လၢနကပုၢ်န့ၢ်ဝဲဒၣ် တဘၣ်ဘျိးဘၣ်ဒါလၢနကပုၢ်န့ၢ်ဝဲဒၣ်နထံဖိကီၢ်ဖိလၢဃိာ်ပူၤ, ခီဖျိလၢအဝဲသ့ၣ်တဖၣ်န့ၣ်ဒီး ဂ့ၢ်လိာ်ဝဲဒၣ်လၢ ကဆဲးဝဲဒၣ်ကသံၣ်ဒီသဒၢန့ၣ်လီၤ. အဝဲ UN ပီးရီခိၣ်ကျၢၢ်နီၤ တဲဝဲဒၣ်လၢ နမ့ၢ် နပှၤထံဖိကီၢ်ဖိ မ့ၢ်တဆဲးကသံၣ်ဒီသဒၢဘၣ်ဒီး နကပုၢ်န့ၢ်အီၤလၢဃိာ်ပူၤန့ၣ် အဝဲမ့ၢ်တၢ်တခါလၢတဘၣ်ဘျိးဘၣ်ဒါ မ့ၢ်တၢ်တခါလၢအတဖီၣ်တၢ်သိၣ်တၢ်သီ တဘၣ်တၢ်သိၣ်တၢ်သီဘၣ်န့ၣ်လီၤနီၤ. ဒီးအတဲစ့ၢ်ကီးဝဲဒၣ်နီၤ, ဒီးတဲစ့ၢ်ကီးဝဲဒၣ်နီၤ, တၢ်သိၣ်တၢ်သီ တအိၣ်လၢကီၢ်ခိၣ်သ့ၣ်တဖၣ်န့ၣ် ကဟံးန့ၢ်ဝဲဒၣ်တၢ်စိတၢ်ကမီၤလၢကဟ့ၣ်လီၤဝဲဒၣ်တၢ်ကလုၢ်လၢ ပှၤကိးဒံနီၢ်ဂၤဒဲးန့ၣ် ကဘၣ်ဆဲးဝဲဒၣ်ကသံၣ်ဒီသဒၢ, မ့ၢ်တဆဲးဘၣ်န့ၣ် ကဘၣ်တၢ်ဖီၣ်န့ၣ်လီၤ. အဝဲန့ၣ်ဒီးတဲဝဲဒၣ် တၢ်သိၣ်တၢ်သီမနုၤမးတအိၣ်လၢကီၢ်ခိၣ်သ့ၣ်တဖၣ်အဖီခိၣ်ဘၣ်နီၤ, တဲဝဲဒၣ်နီၤ, မ့မ့ၢ်ဒၣ်က့ၤလၢ တၢ်အိၣ်ဆူၣ်အိၣ်ချ့ဂ့ၢ်ဂီၢ်အူသနာ်က့နီၤ တဲဝဲဒၣ်နီၤ, တၢ်သိၣ်တၢ်သီတအိၣ်လၢကီၢ်ခိၣ်သ့ၣ်တဖၣ်န့ၣ် ကဟ့ၣ်လီၤဝဲဒၣ်တၢ်စိတၢ်ကမီၤ ကဟ့ၣ်လီၤဝဲဒၣ်တၢ်ကလုၢ်လၢ ကဘၣ်ဖီၣ်ဝဲဒၣ်ထံဖိကီၢ်ဖိဘၣ်န့ၣ်လီၤ. ဒီးအဂၤတခါန့ၣ်နီၤ တဲဒီး အဝဲဘၣ်ဃးဒီးလၢကီၢ်ခိၣ်, ကီၢ်ခိၣ်တဂၤ, ကီၢ်ခိၣ်အပှၤတဲတၢ်ပၢတဂၤတဲဒၣ်နီၤ, ကီၢ်ခိၣ်န့ၣ်နီၤ အဝဲအိၣ်ဒီးတၢ်စိတၢ်ကမီၤလၢ ပှၤကိးဒံနီၢ်ဒဲးန့ၣ် ကဘၣ်လူၤမၤထွဲဝဲဒၣ် တၢ်ဆဲးဝဲဒၣ်ကသံၣ်ဒီသဒၢန့ၣ်လီၤ. အဝဲအံၤ အကီၢ်ခိၣ် ပှၤတဲတၢ်ပၢ, ပှၤတဲတၢ်ပၢတဂၤ ပာ်ဖျါထီၣ်ဝဲဒၣ်န့ၣ်လီၤ. နီၤ အဝဲအံၤနီၤ ပမ့ၢ်ကွၢ်နီၤ ပှၤဖံလံးပံးကီၢ်ခိၣ်တဂၤအီၤဒုနီၤ အဝဲအီၤဒု ပှၤတဂၤအံၤပှၤဖးမုာ်ဖိညါနီၤ, ပဘၣ်ဃးဒီးအဂ့ၢ်ဖဲ 2016 နီၤ စးထီၣ်ဖဲအကဲကီၢ်ခိၣ်န့ၣ်နီၤ ပကတဲဘၣ်သုနီၤ, ဖဲလၢ 2016 န့ၣ်နီၤ အဝဲ ဖဲအဝဲဒိးဃုထၢသးလၢကကဲထီၣ်ကီၢ်ခိၣ်ခါ ကီၢ်ခိၣ်အဆၢကတီၢ်န့ၣ်နီၤ အဝဲအိၣ်ဒီးတၢ်အၢၣ်လီၤလၢနီၤ ကမၤသံဝဲဒၣ်ပှၤဆါကသံၣ်မူၤဘှီးသ့ၣ်တဖၣ်နီၤ. ဘၣ်ဆၣ်ဒီး ဒ်အဝဲအိၣ်ဒီးတၢ်အၢၣ်လီၤအသိးန့ၣ်နီၤ အဝဲမၤလၢပှဲၤဝဲနီၤ, ဖဲ 2016 နီၤ, ဖဲအဝဲစးထီၣ်ထီၣ်ကီၢ်ခိၣ် 2016 တုၤလၢခဲအံၤန့ၣ်နီၤ အဝဲမၤသံဝဲဒၣ် ပှၤဆါကသံၣ်မူၤဘှီးသ့ၣ်တဖၣ်န့ၣ်နီၤ 6100 နီၤ, ပှၤမၤသံဝဲဒၣ်ပှၤဆါကသံၣ်မူၤဘှီး drug dealer နီၤ 6100 တမ့ၢ်တၢ်စှၤဘၣ်နီၤ 6100 န့ၣ်နီၤ, ပှၤကညီနီၣ်ဂံၢ်ဖးအဖိညါနီၤ, ဘၣ်ဆၣ်ဒီးနီၤ အဝဲ ဆၢကတီၢ်ခဲအံၤန့ၣ်နီၤ ဒ်အဝဲအိၣ်ဒီးတၢ်အၢၣ်လီၤအသိးန့ၣ်နီၤ အဝဲဆဲးမၤဒံးအတၢ်ရဲၣ်တၢ်ကျဲၤ လၢအဝဲအၢၣ်လီၤဝဲလၢအကဲ တချုးကဲကီၢ်ခိၣ်အခါနီၤ အဝဲအၢၣ်လီၤဝဲဒၣ်လၢ တၢ်သ့ၣ်တဖၣ်န့ၣ် ပှၤဆါကသံၣ်မူၤဘှီးန့ၣ် သးကဘၣ်မၤသံအီၤနီၤ တၢ်သ့ၣ်တဖၣ်န့ၣ် အဝဲမ့ၢ်ကဲဒံးကီၢ်ခိၣ်ဒ်န့ၣ် အဝဲမ့ၢ်ကဲဒံးကီၢ်ခိၣ်ဆၢကတီၢ်န့ၣ်နီၤ တၢ်သ့ၣ်တဖၣ်န့ၣ် အဝဲဆဲးမၤဒံးဝဲရ့လီၤနီၤ ဘၣ်ဃးဒီး drug dealer သ့ၣ်တဖၣ် မ့ၢ်ဘၣ်မၤသံဒီးမၤသံလီၤနီၤ. နီၤ ဖဲမဟါတနံၣ်န့ၣ်နီၤ အဝဲတဲဝဲဒၣ်နီၤ အတဲဝဲဒၣ်နီၤ အပှၤဘၣ်ဃးဒီးလၢအပှၤ ခီၣ်ထံဆၢကီၢ်ဆၢအခိၣ်တဂၤန့ၣ်နီၤ တဲဝဲဒၣ် နမ့ၢ်ထံၣ်ဝဲဒၣ်လၢ ခးသံကွံာ်နီၤ နမ့ၢ်ထံၣ်ဝဲဒၣ် ပှၤလၢဟးစိာ်ဆါဝဲဒၣ်ကသံၣ်မူၤဘှီးသ့ၣ်တဖၣ်န့ၣ် ခးသံကွံာ်အီၤခဲလၢာ်နီၤ. အဃိန့ၣ် အဝဲအီၤဒ်နီၤ ပှၤတဂၤဒ်ပှၤတဲတဲလီၤနီၤ အဝဲ ပြဿနာ အိၣ်စ့ၢ်ကီးဒီး ICC နာ်က့ အဝဲအီၤဒ်ဘၣ်ဃးဒီးလၢ ပှၤသ့ၣ်တဖၣ်န့ၣ် အဝဲဆၢထၢၣ်ဝဲဒၣ်ဘျၢဘျၢနီၤ ပမ့ၢ်ကွၢ်န့ၣ်ဒီး မ့ၢ်စ့ၢ်ကီးတၢ်ဂ့ၤကတၢၢ်တခါနီၤ ခီဖျိလၢတၢ်မူၤတၢ်ဘှီးအဃိန့ၣ်ဒီး ပှၤအါဒံအါဂၤနီၤ သးသမူဘၣ်ဟးဂီၤနီၤ အဃိန့ၣ်အီၤဒုဒီးကဲထီၣ်စ့ၢ်ကီး တၢ်တမုာ်သူၣ်မုာ်သးဘၣ်နီၤ လၢပှၤသူတၢ်မူၤတၢ်ဘှီးအဃိန့ၣ်ဒီး ဟံၣ်ဖိဃီဖိ တၢ်လီၤမုၢ်လီၤဖးအိၣ် ဟံၣ်ဖိဃီဖိ တၢ်မၤတၢ်စုဆူၣ်ခီၣ်တကးအိၣ်နီၤ အဃိန့ၣ်အီၤဒု အဝဲ ကဲကီၢ်ခိၣ်ဆၢကတီၢ်န့ၣ်နီၤ မ့ၢ်ဘၣ်ဃးလၢတၢ်မူၤတၢ်ဘှီးန့ၣ် အဝဲကဆှၢလၢအတဲာ်နီၤ ဘၣ်ဃးဒီးလၢ ပှၤစိာ်ဆါကသံၣ်မူၤဘှီးမ့ၢ်ဂ့ၤနီၤ အဝဲကမၢပှၤမၤသံဝဲခဲလၢာ်န့ၣ်လီၤ. မၢပှၤခးသံဝဲဒၣ်ခဲလၢာ်န့ၣ်လီၤ. အဃိန့ၣ်နီၤ အဲၣ်ဒိးတဲဘၣ်သု ဘၣ်ဃးဒီးလၢ အဝဲ ပ ဖံလံးပံးအကီၢ်ခိၣ်တဂၤအံၤန့ၣ်နီၤ အဝဲအီၤဒုဒီး မ့ၢ်ပှၤတဂၤလၢ ဟ့ၣ်လီၤတၢ်ကလုၢ်တဲာ်တဲာ်လီၤနီၤ ထံဖိကီၢ်ဖိလၢ မ့ၢ်တဆဲးကသံၣ်ဒီသဒၢဘၣ်န့ၣ်နီၤ ကဘၣ်လီၤဝဲဒၣ်ထီၣ်ပူၤနီၤ အဃိန့ၣ် ကျဲအိၣ်လၢဝဲဒၣ်ခံဘိ နကဆဲးကသံၣ်သဒၢဧါ မ့တမ့ၢ်နကဘၣ်တၢ်ဖီၣ်နၤဧါ အဂၤတခါန့ၣ်နီၤ နကဟးထီၣ်လၢကီၢ်ပူၤဧါ ဒီးနကဘၣ်တၢ်ဖီၣ်နၤနီၤ အဝဲ အဝဲဟ့ၣ်လီၤဝဲဒၣ်တၢ်ကလုၢ်တဲာ်တဲာ်လီၤ. တဲဝဲဒၣ်န့ၣ် တဘၣ်မၢသးမၤန့ၢ်ဆူၣ်တဂ့ၤနီၤ, တၢ်သ့ၣ်တဖၣ်န့ၣ် ပှၤတအဲၣ်ဒိးနီတဂၤဘၣ်မ့ၢ်နီၤ. အဃိန့ၣ်ဒုဒီး ပမ့ၢ်ကွၢ်ကဒါက့ၤနီၤ ကသံၣ်ဒီသဒၢခါန့ၣ် အလီၢ်အိၣ်စ့ၢ်ကီးလၢ ပှၤကဘၣ်ဆဲးနီၤ, မ့မ့ၢ်လၢခဲနၢ်ပူၤဒုနီၤ ပှၤအါဒံအါဂၤန့ၣ်ဒီး ပသူၣ်ပိၢ်သးဝးလၢဆဲးကသံၣ်ဒီသဒၢနီၤ, ဘၣ်မနုၤလဲၣ် ပှၤတအဲၣ်ဒိးလၢ ပှၤကဘၣ်ဝဲဒၣ်တၢ်ဆါ 19 နီတဂၤဘၣ်နီၤ. ပှၤအါဒံအါဂၤန့ၣ် အဲၣ်ဒိးဟးဝဲဒၣ် free နီၤ, အဲၣ်ဒိးဟးဝဲဒၣ်သဘျ့နီၤ. ပမ့ၢ်ကွၢ်ဖဲန့ၣ်ဒီး ပှၤအါဒံအါဂၤန့ၣ်ဒီး ပှၤခဲနၢ်ဖိသ့ၣ်တဖၣ်န့ၣ် အဝဲသ့ၣ်အဲၣ်ဒၣ်မုာ်အဲၣ်ဒၣ်ပှဲၤနီၤ, မ့ၢ်ဘၣ်ဃးပှဲၤမ့ၢ်န့ၣ် အဝဲသ့ၣ်ဟးဝဲဒၣ်နီၤ, ဆၢကတီၢ်ခီဖျိလၢတၢ်ဆါ 19 အဃိန့ၣ်နီၤ, အဝဲသ့ၣ်န့ၣ်ဒီးပှဲၤသ့ၣ်တဖၣ်တအိၣ်လၢၤဘၣ်အဃိန့ၣ်နီၤ, အဝဲပှၤဟ့ၣ်လီၤကသံၣ်ဒီသဒၢန့ၣ် အဝဲသ့ၣ်သူၣ်ခုသးခုနီၤ, အဝဲသ့ၣ်လဲၤဆဲးဝဲဒၣ်ဒီဒူၣ်ဒီဂီၢ်နီၤ, ဘၣ်ဃးလၢခဲနၢ်ပူၤတၢ်အိၣ်သးနီၤ. ဒီးယအဲၣ်ဒိးသ့ၣ်ညါစ့ၢ်ကီးလီၤ လၢသုဝဲနီၤ ဒီပုၢ်ဝဲၢ်လၢသုကွၢ်နီၤ ယတၢ်အိၣ်မူတဂၤလၢ်လၢ်နီၤ, သုကွဲးလီၤ comment နီၤ, ဘၣ်ဃးဒီးတၢ်အိၣ်သးလၢသုအိၣ်တၢ်လီၢ်နီၤ, သုမ့ၢ်အိၣ်လၢ USA ဒီးသုကွဲးလီၤ US တၢ်အိၣ်သး ဘၣ်ဃးဒီးကသံၣ်ဒီသဒၢ တဲပၠးယၤတကဲတမှဲနီၤ, လၢယိၤကီၢ်မ့ၢ်ဂ့ၤ လၢဒဲကဝီၤပူၤမ့ၢ်ဂ့ၤနီၤ, တဲပၠးဘၣ်ဃးဒီးလၢတၢ်အိၣ်သး ပှၤမၤဝဲဒ်လဲၣ် ပှၤဆဲးဝဲဒ်လဲၣ်နီၤ, မ့ၢ်ဟဲတုၤလံ အဆဲးဘၣ်လံ အတဆဲးဘၣ်လံဘၣ်နီၤ. အဃိန့ၣ်ဒုဒီး အဲၣ်ဒိးယတဲပၠးသု ဘၣ်ဃးဒီးလၢအဝဲအံၤနီၤ Philippines အကီၢ်ခိၣ်တဂၤနီၤ, အဝဲဘၣ်ဃးဒီးလၢ တၢ်ကစီၣ်ပာ်ဖျါဒၣ်လၢအဝဲမၤပျံၤမၤဖုးဝဲဒၣ်ထံဖိကီၢ်ဖိလၢ ကဘၣ်ဆဲးတၢ်ကသံၣ်ဒီသဒၢန့ၣ်လီၤနီၤ. အဝဲပမ့ၢ်ကွၢ်ထံထံနီၤ တမ့ၢ်တၢ်မၤပျံၤမၤဖုးဘၣ်, မ့ၢ်တၢ်အလီၢ်အိၣ်တခါလၢ ပှၤကဘၣ်ဆဲးဝဲနီၤ. ပှၤအါဒံအါဂၤန့ၣ်ဒီး ပှၤတနီၤကျါန့ၣ် အဲၣ်မုာ်အဲၣ်ပှဲၤနီၤ, အဲၣ်ဒိးဟးဖဲ အဲၣ်ဒိးဟးမုာ်ပှဲၤတၢ်လီၢ်ကိးပူၤဒဲး ဘၣ်ဆၣ်ဒီးတအဲၣ်ဒိးဆဲးကသံၣ်ဒီသဒၢဘၣ်. ဖဲအဝဲ မ့ၢ်စ့ၢ်ကီးတၢ်တခါလၢ တဘၣ်ဘျီးဘၣ်ဒါဘၣ်နီၤ. အဃိန့ၣ်ဒုဒီး ပမ့ၢ်ကွၢ်ထံဂ့ၤတၢ်ကစီၣ်တခါန့ၣ်ဒီး တမ့ၢ်တၢ်လၢအမၤပျံၤမၤဖုးဝဲဘၣ်, မ့ၢ်တၢ်တခါလၢ အကဲနီၤ ကလဲၣ် အမၤစၢၤဝဲဒၣ်ထံဖိကီၢ်ဖိနီၤ. ဘၣ်မနုၤ နမ့ၢ်အဲၣ်ဒိးလၢနခးမုာ်ပှဲၤန့ၣ်နီၤ, နမ့ၢ်ဆဲးကသံၣ်ဒီသဒၢန့ၣ်နီၤ, နတၢ်ဘၣ်ကိၢ်ဘၣ်ဂီၤလၢတၢ်ဆူးတၢ်ဆါတအိၣ်ဘၣ်နီၤ. အဃိန့ၣ်ဒုဒီး တဲပၠးသုနီၤ တၢ်ဂ့ၢ်တၢ်ကျိၤဘၣ်ဃးဒီးလၢ Philippines အကီၢ်ခိၣ်တဂၤနီၤ, အဝဲတၢ်ပာ်ဖျါထီၣ်နီၤ တၢ်ကစီၣ်ပာ်ဖျါထီၣ်အဝဲအဂ့ၢ်အကျိၤ ဘၣ်ဃးဒီးလၢတၢ်ဆဲးကသံၣ်ဒီသဒၢနီၤ. အဃိန့ၣ်ဒုဒီး တၢ်ကစီၣ်အံၤမ့ၢ်တၢ်ပှဲၤပှဲၤအံၤလီၤနီၤ. အဃိန့ၣ် ပတဲပၠးသုနီၤ ဒီပုၢ်ဝဲၢ်နီၤ တဂၤဒီးဖိဒံနီၢ်ဒဲးနီၤ, သုကွၢ်နီၤ တၢ်ကစီၣ်လၢယတဲပၠးသုမ့ၢ်ဝံၤန့ၣ်နီၤ, ဃ့ဝံသးစူၤလၢသုတဘၣ်သးပ့ၤနီၣ် share တဂ့ၤနီၤ, ဟ့ၣ်နီၤဟ့ၣ်ခီ ဒိကနၣ်စ့ၢ်ကီးပှၤလၢသုခိၣ်သုဃၢၤနီၤ, ဒီးသုက like နီၤ ပာ်ဖျါန့ၢ်ပှၤနီၤ, သုပာ်ဖျါန့ၢ်သု like ကဲနီၤ. ဘၣ်မနုၤလဲၣ် ပတဲပၠးသုလၢတၢ်သူၣ်အိၣ်သးအိၣ်နီၤ, သုကနၣ်နီၤ, သုမ့ၢ်တပာ်ဖျါန့ၢ်အီၤ စုမုၢ်စုနၢကဲဘၣ်န့ၣ်နီၤ, တမ့ၢ်လၢယသ့ၣ်ညါဘၣ်နီၤ, မ့ၢ်ယတဲပၠးသုန့ၣ်ဒီး မ့ၢ်သုကနၣ်အီၤမုာ်ဧါတမုာ်ဧါ ဘျုးအိၣ်ဧါတအိၣ်ဧါန့ၣ်ဒီး ယတသ့ၣ်ညါဘၣ်နီၤ. အဃိန့ၣ်အဒုဒီး ပာ်ဖျါန့ၢ်ယၤသုစုနၢခီၣ်နၢယဲအံၤနီၤ, ဒီးဒီပုၢ်ဝဲၢ်လၢ သု subscribe တၢ်တဂၤဒီးဖိဒံနီၢ်ဒဲးနီၤ, သုမၤညါ thumbs up ကဲနီၤ, သုကပာ်ဖျါညါ like ကဲအံၤနီၤ, ဒီးသုတၢ်ဂ့ၢ်တၢ်ကျိၤမ့ၢ်အိၣ်တမံၤဂ့ၤတမံၤဂ့ၤ သုကွဲးလီၤ comment ဖဲဖီလာ်ဖဲအံၤနီၤ, ယကဟ့ၣ်က့ၤသုတၢ်စံးဆၢလၢအဂ့ၤကတၢၢ်နီၤ, တၢ်လၢယသ့ၣ်ညါနီၤ, ဘၣ်ဃးဒီးတၢ်ဂ့ၢ်တၢ်ကျိၤနီၤ, တၢ်အိၣ်မူဖဲလဲၣ်တဘ့ၣ်ဖဲလဲၣ်တဘ့ၣ်နီၤ, သုကွဲးလီၤ comment နီၤ, ယကဟ့ၣ်က့ၤသုတၢ်စံးဆၢတသ့ဖဲသ့နီၤ, ဖဲတၢ်ဆၢကတီၢ်အချုးအအိၣ်ဒီးယၤန့ၣ်လီၤနီၤ. အဃိန့ၣ်ဒီး လီၤစံးဘျုးဘၣ်က့ၤသုတဂၤဒီးဖိဒံနီၢ်ဒဲးနီၤ, လၢသုကွၢ်နီၤ, လၢသု like ဒီးသု share သုနီၤဟ့ၣ်ခီ ပှၤလၢသုခိၣ်သုဃၢၤန့ၣ်လီၤနီၤ. စံးဘျုးဘၣ်က့ၤသုဒိၣ်ဒိၣ်မုၢ်မုၢ်န့ၣ်လီၤနီၤ. လီၢ်ခံကတၢၢ်နီၤ, ကစၢ်ယွၤကဆိၣ်ဂ့ၤက့ၤသုတဂၤဒီးဖိဒံနီၢ်ဂၤဒဲးန့ၣ်လီၤနီၤ. တၢ်ဘျုး.